သးအၢလၢၤဘၣ်, ယတအဲၣ်ဒိးအီသံးလၢၤဘၣ်အဃိသတးန့ၣ် ယကဖျးသ့လီၤ. နကစၢ်ဒၣ်ဝဲနဖျးတန့ၢ်ဘၣ်, နဃ့တၢ်မၤစၢၤလၢယွၤ န့ၣ်လီၤ နဃ့တၢ်မၤစၢၤလၢယွၤအအိၣ်န့ၣ်, နကဘၣ်ဃ့လၢတၢ်နာ်မ့ၢ်နီၤ, နကဘၣ်နာ်နီၢ်နီၢ်မးန့ၣ် နဃ့အီၤန့ၣ်, န့ၣ် နမ့ၢ်တနာ်ဘၣ် နဃ့ဝံၤတၢ်မံၤလီၤ, နဃ့ဘျီန့ၣ် နသးပ့ၤနီၣ်လီၤ နအီနကစၢ်လီၤဒီး တန့ၢ်ဘၣ်မ့ၢ်နီၤ. နဃ့ဘျီန့ၣ် နကဘၣ်နာ်လီၤ နကဘၣ်သ့ၣ်နီၣ်ထီဘိလီၤ, အီ ယၤယကဲယွၤဖိမုၣ်လီၤ, ယွၤတအဲၣ်ယအီသံးလၢၤဘၣ်. ယမ့ၢ်အီသံးဘၣ်မနုၤ ယမ့ၢ်အီသံးန့ၣ် ယွၤလၤကပီၤတအိၣ်ဖျါအဃိသတးန့ၣ်, အဝဲန့ၣ်နဘၣ်သ့ၣ်နီၣ်ထီဘိလီၤ. အဝဲန့ၣ်မ့ၢ်တၢ်န့ၣ် အဝဲမၤ ယွၤမၤစၢၤနၤလီၤ. အဝဲန့ၣ်အီၤဒ်န့ၣ် အရ့ဒိၣ်ကတၢၢ်တခါလၢ ယွၤအဲၣ်ဒိးမၤစၢၤပှၤန့ၣ် တၢ်အရ့ဒိၣ်တခါလၢပကပူၤဖျဲးလၢ ပကက့ၤအိၣ်ဘၣ်လၢမူခိၣ် လၢဟီၣ်ခိၣ်ဝဲအံၤန့ၣ် ဘၣ်သ့ၣ်သ့ၣ်န့ၣ်န့ၣ် ယွၤကမၤကွၢ်ဝဲဒၣ်ပဝဲဒၣ် မ့ၢ်ပနာ်ယွၤထဲလဲၣ်. တနီၤနီၤန့ၣ်အီၤဒ်န့ၣ် ပှၤဟဲနာ်ဝဲဒၣ်ယွၤလၢမနုၤလဲၣ်, လၢအဲၣ်ဒိးလၢ ဘၣ်ဆိၣ်ဂ့ၤ, လၢအဲၣ်ဒိးဒိးန့ၢ်ဘၣ်ဝဲဒၣ်တၢ်ဂ့ၤအဃိသတးနာ်ယွၤလီၤ. ပှၤတဲလၢဒၣ်လၢ ယွၤန့ၣ်မၤတၢ်သ့ခဲလၢာ်, ယွၤန့ၣ် အဝဲမၤပူၤဖျဲးတၢ်နၤသ့ မၤစၢၤနၤသ့, မ့ၢ်ဧါ, အိၣ်ဖဲယကနာ်ယွၤဒံး, ဘျီန့ၣ် ဟဲနာ်ယွၤတၢ်, မ့ၢ်ဧါ, ဟဲနာ်ယွၤတၢ်, တစိၢ်ဒၣ်ယွၤတမၤစၢၤအီၤတၢ်, အဝဲနာ်ယွၤတမုာ်လၢၤဘၣ်. သုယွၤအံၤသုတဲလၢမနုၤလဲၣ်, အဝဲမၤစၢၤတၢ်သ့ဒီးမၤတၢ်ဂ့ၤသ့လီၤန့ၣ် မနုၤလဲၣ်, တမၤစၢၤယၤဘၣ်လဲၣ် ယနာ်တမုာ်လၢၤဘၣ်မ့ၢ်ယၤန့ၣ်, သနာ်က့န့ၣ်န့ၣ် ယွၤန့ၣ်အီၤဒ် အဲၣ်ဒိးမၤကွၢ်တၢ်န့ၣ် တၢ်နာ်စ့ၢ်ကီးလီၤ. မ့ၢ်နာ်န့ၣ် မ့ၢ်နနာ်ယွၤနီၢ်နီၢ်ဧါ, မ့ၢ်နဟဲနာ်ယွၤလၢအတူၢ်နၤလီၤဧါ. တဘျီခီန့ၣ် နဃ့ထီၣ်တၢ်ဒၣ် ယွၤတစံးဆၢနၤဘၣ်. အဝဲအဲၣ်ဒိးမၤကွၢ်တၢ် မ့ၢ်နနာ်ယွၤထဲလဲၣ်. နမ့ၢ်ဘၣ်တၢ်ဂ့ၤဘၣ်ဒီးနကနာ်ဧါ, မ့တမ့ၢ်န့ၣ် နမ့ၢ်ဘၣ်တၢ်အၢစ့ၢ်ကီးန့ၣ် နနာ်ယွၤလီၤ. ဒ်သိးလၢမ့ၢ်မနုၤလဲၣ် မ့ၢ်ဧါ, အဝဲနဘၣ်တၢ်ဖှီၣ်တၢ်နး နဘၣ်တၢ်အၢသနာ်က့န့ၣ်န့ၣ် နနာ်ယွၤလီၤ. အိ ယွၤဧၢ, နမ့ၢ်ယကစၢ်လီၤ, နမ့ၢ်ယွၤလီၤ, တၢ်ခဲလၢာ်ခဲဆ့နတ့လီၤ. အဃိသတးန့ၣ် နမ့ၢ်အဲၣ်ဒိးမၢယတူၢ်တၢ်နးတၢ်ဖှီၣ်ဒ်အံၤဒီး ယကတူၢ်ဒၣ်ဝဲ, အဝဲမ့ၢ်တၢ်ဘၣ်နသးလီၤ. မ့ၢ်ဧါ, အဝဲန့ၣ် နပာ်ဖျါလီၤနတၢ်နာ်ယွၤ, နပာ်ဖျါလီၤနတၢ်အဲၣ်ယွၤ, ဒီးနဘၣ်စံးဘျုးယွၤတမံၤလၢ ယကတူၢ်ဒၣ်ဝဲ, တၢ်ဝဲတမ့ၢ်ယကတူၢ်ဘၣ်တစိၤသးဘၣ်. အခါဘၣ်န့ၣ်န့ၣ် တၢ်ဝဲမ့ၢ်ဝံၤလီၤန့ၣ် ယကက့ၤအိၣ်ဘၣ်လၢနၤလီၤ. အဃိသတးယသးမံလံ. ပကဘၣ်နာ်ယွၤ. တဘျီဘျီန့ၣ် ပဟဲနာ်ယွၤလၢပကဘၣ်ဘျုးလီၤ, ပကဘၣ်ဂ့ၤလီၤ, ပမ့ၢ်တဘၣ်ဂ့ၤအီၤလီၤန့ၣ် ပတနာ်လၢယွၤလၢၤဘၣ်, ပပာ်တ့ၢ်ကွံာ်ယၤ. အဝဲန့ၣ်လၢအခီၣ်ထံးခါန့ၣ် ပတနာ်ယွၤနီတမံၤဘၣ်. အဃိသတးန့ၣ် ပမ့ၢ်သံနာ်က့ ပတလဲၤအိၣ်ဘၣ်ဒီးယွၤဘၣ်. ပကဲမ့ၢ်ဧါ, နနာ်ယွၤလံမ့ၢ်ဧါ, နနာ်ယွၤနီၢ်နီၢ်လံ, သနာ်က့န့ၣ် တၢ်လၢနလိၣ်ဘၣ်န့ၣ် ယွၤတ့လီၤနၤ, နဘၣ်တူၢ်တၢ်နးတၢ်ဖှီၣ် နနာ်ကလဲာ်သနာ်က့န့ၣ်န့ၣ် နမ့ၢ်နာ်ယွၤလီၤ, ယတူၢ်နၤအံၤယနွၤလီၤ, နမ့ၢ်သံန့ၣ် နကလဲၤအိၣ်ဘၣ်ဒီးယွၤ. နဘၣ်တူၢ်ဘၣ်လီၤထဲထဲန့ၣ်လီၤမ့ၢ်ဧါ, နမ့ၢ်သံန့ၣ် နမ့ၢ်လဲၤအိၣ်ဘၣ်ဒီးယွၤန့ၣ် အဘျုးအဖှိၣ်ဖးဒိၣ်လံ. မ့ၢ်ဧါ, နမ့ၢ်ဘၣ်တူၢ်ဘၣ်တၢ်ဆူးတၢ်ဆါ နကအုကစွါသနာ်က့န့ၣ် နမ့ၢ်သံန့ၣ် နကလဲၤထီၣ်ဘၣ်လၢမူခိၣ်န့ၣ်န့ၣ် အဝဲန့ၣ် နသးမံဧါ, သးမုာ်လီၤမ့ၢ်ဧါ. နသ့ၣ်ညါလီၤ, နသံမံလီၤန့ၣ် တဝံၤဒံးဘၣ်. နတကဲထီၣ်တၢ်ကလဲၤဘၣ်. တကဲထီၣ်တၢ်ကလဲၤဘၣ်. နသ့ၣ်ညါလီၤ, နမ့ၢ်သံန့ၣ် နသ့ၣ်ညါလီၤ. တဝံၤဒံးဘၣ်, နသ့ၣ်ညါလီၤမ့ၢ် အဝဲန့ၣ်န့ၣ် ဝံၤလီၤန့ၣ်န့ၣ် အဃိသတးန့ၣ် အခါန့ၣ်အီၤဒ်န့ၣ် မ့ၢ်သံန့ၣ် နအဲၣ်ဒိးလဲၤထီၣ်မူခိၣ်ဧါဒီး အဲၣ်ဒိးထီၣ်မူခိၣ်ဧါ. မ့ၢ်အဲၣ်ဒိးထီၣ်မူခိၣ်န့ၣ် တဲနၤ ပဘၣ်နာ်လီၤကစၢ်ယ့ၣ်ၡူးလီၤမ့ၢ်နီၤ. ပဘၣ်နာ်လၢမနုၤလဲၣ်. အဝဲတၢ်သ့ၣ်တဖၣ်လၢပဘၣ်ထံၣ်တၢ်သ့ၣ်တဖၣ်ဘၣ်မနုၤလဲၣ်, တၢ်လၢယွၤတ့လီၤပှၤကညီမ့ၢ်နီၤ, ယွၤတ့လီၤပှၤကညီအဃိန့ၣ် တၢ်သ့ၣ်တဖၣ်န့ၣ် ယွၤတအဲၣ်ဒိးမၤထံၣ်ဘၣ်, ပဘၣ်ထံၣ်လၢယွၤအအိၣ်လီၤ. သနာ်က့န့ၣ် ခီဖျိလၢပမိၢ်ဒိၣ်ပၢ်ဒိၣ် စးဒၣ်ဒီးလၢအူ အဝဲဒိနကနၣ်ဝဲဒၣ်မုၣ်ကီၤလံၢ်န့ၣ် အဝဲဒၣ်တခါန့ၣ် ပဘၣ်ခီဖျိ ပဘၣ်တူၢ်တၢ်သ့ၣ်တဖၣ်အံၤမ့ၢ်နီၤ. ပတူၢ်တၢ်သ့ၣ်တဖၣ်အံၤန့ၣ် တထဲအံၤန့ၣ် တဝံၤဒံးဘၣ်. ပကဘၣ်လဲၤတူၢ်ဒံးလၢ လရာ်ပူၤတဝီဒံး. အဃိသတးန့ၣ် ယွၤန့ၣ် တအဲၣ်ဒိးမၢပလဲၤတူၢ်တၢ်လၢလရာ်ပူၤဘၣ်. အဃိသတးန့ၣ် အဝဲဟ့ၣ်လီၤပှၤလၢကစၢ်ယ့ၣ်ၡူး ပမ့ၢ်တူၢ်လိာ်ကစၢ်ယ့ၣ်ၡူးန့ၣ် ပတဘၣ်လိၣ်လဲၤတူၢ်လိာ်လၢနဂၤဘၣ်, ပဘၣ်လဲၤထီၣ်အိၣ်က့ၤလၢအဝဲ လၢပအိၣ်မူဒံးအခါကနံၣ်အံၤစ့ၢ်ကီးန့ၣ်, ပမ့ၢ်ဃ့တၢ်လၢယွၤလၢတၢ်နာ်အပူၤန့ၣ်, ယွၤကမၤစၢၤပှၤ. တၢ်လၢပတူၢ်တကဲဘၣ်န့ၣ်, ယွၤတဒုးတူၢ်ပှၤဘၣ်. ယွၤကမၤစၢၤပှၤ. ပမ့ၢ်ဃ့အီၤလၢတၢ်နာ်န့ၣ်, ပဘၣ်သ့ၣ်ညါလၢတဘျီတခီၣ်အံၤန့ၣ်, ယွၤအဲၣ်ဒိးမၤပျၢ်ဒၣ်ပဝဲဒၣ်, မ့ၢ်ပနာ်ယွၤနီၢ်နီၢ်ဧါ, မ့ၢ်ပတၢ်နာ်လၢယွၤအဖီခိၣ်န့ၣ်, ဒိၣ်ထဲန့ၣ်. တနီၤနီၤန့ၣ် တကါအံၤမ့ၢ်နီၤ, ပှၤကဲပှၤဒီမါဝၤမ့ၢ်ဧါ, ယအဲၣ်နၤလီၤ, ဒီမါဝၤအဲၣ်လိာ်သးမ့ၢ်ဧါ, အဲၣ်လိာ်သး, အစံးပျ့ၤမ့ၢ်ဧါ, အစံးပျ့ၤဘၣ်ဘျီဘၣ်ဒါ, အဲၣ်လိာ်သးလီၤမ့ၢ်ဧါ, သနာ်က့န့ၣ်န့ၣ်, မ့ၢ်လီၤဘၣ်တၢ်ကီတၢ်ခဲတစဲးမ့ၢ်ဧါ, ဒ်သိးလၢ မ့ၢ်မၤဖံးအီၣ်မၤအီၣ်ဆူ, လီၤဘၣ်ဆါလီၤကွံာ်ဟံၣ်, ဘၣ်ဆါလီၤကွံာ်မီတီပိာ်ကါ, ဒီးန့ၣ် အမါန့ၣ်ဘၣ်လဲၣ်, အါတံၢ်ကွံာ်ဝဲ, ဒ်ကွံာ်, အဝဲန့ၣ် တၢ်အဲၣ်ဝဲန့ၣ် တၢ်အဲၣ်နီၢ်နီၢ်ဧါ, တၢ်အဲၣ်တနီၢ်နီၢ်ဘၣ်, မ့ၢ်လၢတၢ်အဲၣ်နီၢ်နီၢ် တၢ်အဲၣ်ဆံးဆံးန့ၣ်မ့ၢ်ဧါ, အဝဲ ဖဲလၢအဲၣ်လိာ်သး ဘၣ်ဘျီဘၣ်ဒါ, တုၤလၢလီၤဘၣ်တၢ်ကီတၢ်ခဲ အစံးတပျ့ၤဆါလီၤကွံာ်ဟံၣ်သနာ်က့န့ၣ်, တပာ်တ့ၢ်လိာ်သးဘၣ်, အဲၣ်လိာ်သးလီၤ. မ့ၢ်သံသံဒ်သိး, မ့ၢ်မုာ်မုာ်ဒ်သိး, မ့ၢ်ဆိၣ်က့ဆါက့, မါတဂၤအိၣ်လၢလီၢ်မံခိၣ်မ့ၢ်ဧါ, ဟူးဂဲၤတကဲဘၣ်, ပှၤန့ၣ် တဟံးမါသီဘၣ်. အဲၣ်မါလီၤ, အဲၣ်မါတုၤလၢကတၢၢ်လီၤ. အဝဲန့ၣ်မ့ၢ်တၢ်အဲၣ်လၢအတီ, တၢ်အဲၣ်ဆံးဆံး. ဒ်န့ၣ်အသိးလီၤ, ပဝဲဒၣ်စ့ၢ်ကီးန့ၣ်, ပနာ်ယွၤမ့ၢ်ဧါ, ပတဲဘၣ်လၢပနာ်ယွၤ ပနာ်ကစၢ်ယ့ၣ်ၡူး, သနာ်က့ ပမ့ၢ်ဘၣ်တၢ်ကီတၢ်ခဲခါဒီး ပကဘၣ်နာ်အီၤလီၤ. ပမ့ၢ်ဘၣ်ဖှီၣ်ဘၣ်နး ဘၣ်တၢ်တူၢ်ဘၣ်ထဲလဲၣ်ထဲလဲၣ်, ပနာ်အီၤလီၤ, ပကဘၣ်တီဒီး, တမ့ၢ်လၢ ပမ့ၢ်ဘၣ်မုာ်ဘၣ်ခုၣ် ပမ့ၢ်ဘၣ်ဘၣ်ကူပနာ်အီၤ, ပမ့ၢ်ဘၣ်တၢ်ကီတၢ်ခဲဒၣ် ပပဒိးဒၣ်ပတနာ်အီၤလၢၤဘၣ်. ဒ်န့ၣ်တမ့ၢ်စ့ၢ်ကီးဘၣ်. အဃိယွၤန့ၣ်စ့ၢ်ကီးန့ၣ် ပမ့ၢ်ဘၣ်ဒၣ်လၢပဘၣ်အဲၣ်အီၤ ပဘၣ်နာ်အီၤ တီတီလိၤလိၤနီၢ်နီၢ်, ပမ့ၢ်ဘၣ်တၢ်ကီတၢ်ခဲသ့ၣ်ပနာ်အီၤ, ပမ့ၢ်ဘၣ်တၢ်နးတၢ်ဖှီၣ်သ့ၣ်ပနာ်အီၤ, မ့ၢ်တုၤလၢတၢ်သံဒၣ်လဲာ်န့ၣ် ပနာ်အီၤ, ဒ်သိးလၢပှၤကထီၣ်ပှၤလၢကျိမ့ၢ်ဧါ ပာ်တ့ၢ်ကွံာ် နာ်ကစၢ်ယ့ၣ်ၡူးလၢတဂ့ၤ, ဘူၣ်ထီၣ်ဘါထီၣ်လၢတဂ့ၤ, ဘါထီၣ်တၢ်လၢအဂၤန့ၣ်, နမ့ၢ်တဘါယကမၤသံနၤန့ၣ်န့ၣ်, မ့ၢ်သံသံဒၣ်ဝဲ, ယတဘါတၢ်အဂၤဘၣ်, ယၤန့ၣ်ယနာ်ကစၢ် ယနာ်ယွၤလီၤ. အဝဲန့ၣ်ပကဘၣ်တီဒီးတုၤဒၣ်လဲာ်လၢတၢ်သံပူၤန့ၣ် ပဘၣ်တီဒီး, အဝဲန့ၣ် အဝဲအဲၣ်ဒိးမၢပတီဒီးဒ်န့ၣ်, အဝဲန့ၣ်ပပာ်ဖျါထီၣ်တၢ်နာ်နီၢ်နီၢ်, ပပာ်ဖျါထီၣ်တၢ်အဲၣ်နီၢ်နီၢ်မ့ၢ်နီၤ. ဒ်သိးဒီးပှၤကညီစ့ၢ်ကီးဒ်န့ၣ်အသိးလီၤ. တဂၤတဂၤအဲၣ်လိာ်သးန့ၣ် ပပာ်ဖျါတၢ်အဲၣ်တီတီ ပပာ်ဖျါတၢ်အဲၣ်နီၢ်နီၢ်, မ့ၢ်လီၤလၢတၢ်ကီတၢ်ခဲသနာ်က့ ပအဲၣ်လိာ်ပသးလီၤ. မ့ၢ်လီၤလၢတၢ်ဆူးတၢ်ဆါလၢ အကိးဒီးဒုးအိၣ်လၢလီၢ်မံခိၣ်တလဲၣ် ပတီဒီးပအဲၣ်ဒီးပတပာ်တ့ၢ်အီၤဘၣ်. တၢ်လၢလိၣ်ဘၣ်သ့ၣ်တဖၣ်ပမၤစၢၤခဲလၢာ်ခဲဆ့, ပဟ့ၣ်လီၤပသးခဲလၢာ်ခဲဆ့, ပကဘၣ်တီဒီးယွၤ ပကဘၣ်အဲၣ်ယွၤဒ်န့ၣ်, ယွၤန့ၣ်လိၣ်ဘၣ်ဝဲဒၣ်ဒ်န့ၣ်. တဘျီခီန့ၣ် အဝဲမၤကွၢ်ပှၤလီၤ. ပဃ့တၢ်ဒီး အဝဲတဟ့ၣ်ပှၤဘၣ် အဝဲတစံးဆၢပှၤဘၣ်သနာ်က့ အဲၣ်ဒိးကွၢ်ဒၣ်လၢ ပတီဒီးထဲလဲၣ် ပအဲၣ်ဒိးဒိၣ်ထဲလဲၣ် ပနာ်အီၤထဲလဲၣ် ပသးတီထဲလဲၣ်လၢအဖီခိၣ်န့ၣ်, တၢ်သ့ၣ်တဖၣ်စ့ၢ်ကီးန့ၣ် ပဘၣ်သ့ၣ်ညါမ့ၢ်နီၤ. အရ့ဒိၣ်ကတၢၢ်န့ၣ်အီၤဒ်န့ၣ် ပမ့ၢ်တလဲၤဘၣ်လၢလရာ်ဘၣ်န့ၣ် မ့ၢ်တၢ်လၢအရ့ဒိၣ်ကတၢၢ်လီၤ. ဘၣ်မနုၤဃိလဲၣ်န့ၣ် တၢ်လၢလရာ်န့ၣ် ယွၤတ့လီၤန့ၣ် ယွၤသ့ၣ်ညါဝဲဒၣ်, ယွၤတ့လီၤဒၣ်လၢမုၣ်ကီၤလံၢ်အဂီၢ် ပှၤလၢထီဒါအီၤ, ယွၤတ့လီၤဒၣ်ပှၤလၢ အဝဲအဒုၣ်အဒါ ပှၤလၢအဲၣ်ဒိးထီၣ်အလီၢ်, ယွၤတ့လီၤဒၣ်ပှၤဝဲန့ၣ်အဂီၢ် လၢယွၤကစံၣ်ညီၣ် ယွၤကပၢလီၤလၢလရာ်, ပဝဲဒၣ်န့ၣ်အီၤဒ်န့ၣ် ပကဘၣ်လဲၤဝဲဒၣ်လၢတၢ်လီၢ်ဝဲန့ၣ် ခီဖျိလၢ ပကနၣ်ဝဲဒၣ်မုၣ်ကီၤလံၢ်အကလုၢ်အဃိသတး ပဘၣ်လဲၤပိာ်ခံဒၣ်လီၤ. ယွၤန့ၣ်တအဲၣ်ဒိးမၢပလဲၤဘၣ်အဃိသတးန့ၣ် တၢ်ဝဲန့ၣ်မ့ၢ်တၢ်လၢအရ့ဒိၣ်ကတၢၢ်လီၤ. အဃိန့ၣ် ပက့ၤဆိကမိၣ်ယါဒီး ဆိကမိၣ်ကဲးလီၤန့ၣ် အဝဲတမ့ၢ်နီၤ.